ဟါလၢအဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိး ဖိဒိၣ်ကၢ်လံၤ အဝဲဒၣ်ဖိသၣ်ယါယအိၣ်ခိးအိၣ်ခိး, အဝဲဒၣ်တထီၣ်ဘၣ်ဘျီ ဘၣ်ဟဲထီၣ်ဝဲလၢကစၢၢ်ဒီးခိၣ်န့ၣ်, ဖးယံာ်ညါ, ယဟဲဒီးယထွံၣ်ခံဒု လူၤပီၢ်ခံ, နီၢ်ကီၢ်ကျဲမုၢ်ခိၣ်န့ၣ် အဝဲစံၣ်ဝဲဒၣ်န့ၣ် အခီၣ်ညါသးပိၢ်ဖး, ယသးကညီၤဘၣ်က့ၤ, သနာ်က့အဝဲအဲၣ်ယၤဒိၣ်မး တၢ်လၢထွံၣ်န့ၣ် အဝဲမ့ၢ်ပှၤဆၣ်ဖိကီၢ်ဖိတကလုာ်လၢတီဒီးအကစၢ်, ကၠီၣ်တဲၣ်ကိးဝဲဒၣ် ซื่อสัตย์ ซื่อสัตย์ต่อเจ้าของ ဒီးဟဲထီၣ်ဒီးတန့ၢ်တၢ်ကစီၣ်ဘၣ် ယကွၢ်လီၤတၢ်ကစီၣ်လၢ Facebook ပူၤတခါ ထံၣ်တၢ်ကစီၣ်တခါဘၣ်ဃးလၢကညီကီၢ်အတၢ်ဟူးတၢ်ဂဲၤ ကတဲပျးဘၣ်ဒီပုၢ်ဝဲၢ်စဲးဖိနီၤ. ဘၣ်ဃးဝဲဒၣ်လၢကညီကီၢ်အတၢ်ဟူးတၢ်ဂဲၤနၤဧၢနီၤ. ဒီးတဲဝဲလၢတၢ်ကစီၣ်လၢ ASEAN News, AEC နီၤ, News တဲဒၣ်ဘၣ်ဃးဝဲဒၣ်လၢ မဟါန့ၣ် ယပာ်လီၤတခါလံနီၤ, သရၣ်ဒဲနံၤဒီး ယကွၢ်တၢ်ကစီၣ်ဒီး အဝဲတဲဝဲက့ၤ, သနာ်က့တၢ်ဂ့ၢ်တခါအံၤန့ၣ် အဒုးအိၣ်ထီၣ်ပတၢ်ဆိကမိၣ်, သနာ်က့ဃီဒီး ပဘၣ်နၢ်ပၢၢ် ဒီပုၢ်ဝဲၢ်လၢဖီၣ်စုကဝဲၤလၢအိၣ်လၢ ရၤမတံသ့ၣ်တဖၣ် တၢ်ဃုထၢအကျိၤအကျဲလၢတၢ်ထူၣ်ဖျဲးအဂီၢ် အိၣ်ဝဲဒၣ်စှၤက့လီၤနီၤ. အဃိန့ၣ် ပမ့ၢ်နၢ်ပၢၢ်ဒီးကဂ့ၤလီၤ. ပခိၣ်ပနၢ်ကညီခိၣ်နၢ်လဲၤလဲၤလီၤလၢဖီၣ်စုကဝဲၤန့ၣ် အဝဲဒၣ်ဂုာ်ကျဲးစၢးဝဲဒၣ်လၢ ထံဖိကီၢ်ဖိ ပှၤခူဖိဝ့ၢ်ဖိ ပှၤဒူပှၤသဝီဖိသ့ၣ်တဖၣ် အိၣ်မူကသ့အဂီၢ်တနံၤဒီးတနံၤဒီး အဝဲဒၣ်ဂုာ်ကျဲးစၢးစ့ၢ်ကီးဝဲဒၣ်လၢ တၢ်လဲၤထီၣ်လဲၤထီအဂီၢ်န့ၣ်လီၤ. ဘၣ်မနုၤလဲၣ် တၢ်ကစီၣ်တဲဝဲဒၣ်လၢ တၢ်ဖိတၢ်လံၤဒီး တၢ်ဆှၢဃီၤတၢ်လၢကီၢ်ပယီၤတကပၤန့ၣ် ဝဲဒၣ် stop, stop ဝဲအသး လီၤလၢဝဲစ့အကကွဲၢ်လၢ အကလးညါန့ၣ်လီၤ. ကလီၢ်အကလးသ့ၣ်ညါဘၣ်. တၢ်ကစီၣ်တခါအံၤစံးဝဲဒၣ်နီၤ, ကွဲးဝဲဒၣ် ชายแดนรัฐกะเหรี่ยงสู้รบหนัก ตายเจ็บอื้อ หลังเมียนมาส่งกำลังสามกองพัน จ่อยึดเมียวดี การค้าชายแดน BGF ประกาศสนับสนุนการเลือกตั้ง เพราะสามารถสร้างความสงบสุขและมั่นคงให้ประชาชนได้ ပနၢ်ပၢၢ်သ့လီၤ. တၢ်လၢပအိၣ်လၢထံတဘ့ၣ်ကီၢ်တဘ့ၣ်နီၤ, ယကတဲတၢ်ကစီၣ်ခီခီ ယကပဲာ်ထံနီၤဖးတခီခီ, ပကတဲဆါ ပိာ်မုၣ်ဆံၣ်တူၤဒီးတသ့ဘၣ်. ဘၣ်မတၤဒ်လဲၣ်, အဝဲအတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် လၢကညီဖိအဂီၢ်စ့ၢ်ကီးလီၤ. တၢ်လၢပဘၣ်နၢ်ပၢၢ်တၢ်ဂ့ၢ်နီၤ, ဒီးပနၢ်ပၢၢ်လၢ KNU စ့ၢ်ကီး အဝဲဒၣ် အနၢ်ပၢၢ်စၢၤဝဲစ့ၢ်ကီး ပိာ်မုၣ်ဆံၣ်တူၤအတၢ်ရဲၣ်တၢ်ကျဲၤစ့ၢ်ကီး, တမ့ၢ်ဒီးပိာ်မုၣ်ဆံၣ်တူၤဘၣ်, ဒီးပဒီပုၢ်ဝဲၢ်လၢ DKBA တကပၤ, ပယီၤအကီၢ် တၢ်ပှၤကိးလၢပယီၤအကီၢ် နကနၣ်ဝဲတဘၣ်, ကညီကီၢ်စဲၣ်နာ်က့ ခဲလၢာ်ခဲဆ့မ့ၢ်ပယီၤကီၢ်, တၢ်ရဲၣ်တၢ်ကျဲၤခဲလၢာ်ခဲဆ့န့ၣ် ကဲ ဘၣ်ဃးလၢထံရူၢ်ကီၢ်သဲးအဂ့ၢ်န့ၣ် ထံယွၤဒ်လဲၣ် နဘၣ်ယွၤပီၢ်ထံခံဒ်န့ၣ်လီၤ. နမ့ၢ်တယွၤပီၢ်ထံခံဘၣ်, နဟီၣ်ကဝီၤ နဖိနလံၤ နတၢ်ကီတၢ်ခဲ ကကဲထီၣ်ဝဲသးသ့န့ၣ်လီၤ. အဃိသတးန့ၣ် ဝဲဒၣ်ပနၢ်ပၢၢ်တကံဒံး, ယမ့ၢ်ပှၤကတိၤဒီးပဲာ်ထံနီၤဖးတၢ်ကစီၣ် ယနၢ်ပၢၢ်အီၤလီၤတံၢ်လီၤဆဲး, နကွၢ်ကီၢ်ကၠီၣ်တဲၣ်မး ဒီပုၢ်ဝဲၢ်နီၤ, တၢ်ဂၢၢ်တၢ်ကျၢၤတအိၣ်စ့ၢ်ကီးဘၣ်. ခီန့ၣ်ကီၢ်တဘ့ၣ်ဃီလီၤ. အအံၤ ဒီပုၢ်ဝဲၢ်ဖီၣ်စုကဝဲၤသ့ၣ်တဖၣ် အဝဲဒၣ်သ့ၣ်တဖၣ် ဂုာ်ကျဲးစၢးပၢၤဃာ်ဝဲဒၣ်အပှၤကလုာ်, ပကတဲမးဒ်န့ၣ်လီၤ. ပနၢ်ပၢၢ်အီၤသ့လီၤ. ပတဘၣ်တဲဆါခိၣ်တဲဆါနၢ်ဘၣ်. အဝဲဒၣ်အံၤမ့ၢ်ကျဲဟးထီၣ် ကမ့ၢ်ဝဲဒၣ်ကျဲဟးထီၣ်လၢအဂ့ၤတဘိလၢသုးခိၣ်ဆံၣ်သူးဒီးအပှၤသ့ၣ်တဖၣ်ဃုထၢဝဲန့ၣ်လီၤ. ကဲ ပကလဲၤကဒါကဒီးလၢတၢ်ကစီၣ်တစဲးဖိနီၤ, တဲဝဲဒၣ် တၢ်အိၣ်သးလၢထံဆၢကီၢ်ဆၢလၢကီၢ်ပယီၤ မ့ၢ်ဝဲကညီကီၢ်စဲၣ်လၢ Myanmar တပၤန့ၣ် ဖဲအအိၣ်လိၤဒီးဝ့ၢ်မဲၢ်ဆီးတၢ် အဟီၣ်ကဝီၤန့ၣ် တဲဝဲဒၣ်အိၣ်ဒီးတၢ်ဒုးလိာ်သး တၢ်ခးလိာ်သး ဆူၣ်ဆူၣ်ကိၢ်ကိၢ်, ကျိဖးဒိၣ်ကျိဖိ ခဲလၢာ်ခဲဆ့ ပယီၤဆှၢထီၣ်ဝဲဒၣ် အပှၤသုးဖိအဂၤ 3000 ဃၣ်ဃၣ်, ဒီးကညီတၢ်ထူၣ်ဖျဲးသုးမုၢ်ဒိၣ်တြီဆၢဝဲဒၣ် ဆူၣ်ဆူၣ်ကိၢ်ကိၢ်စ့ၢ်ကီး, လၢ drone မ့ၢ်ဂ့ၤ လၢကျိဖးဒိၣ်မ့ၢ်ဂ့ၤ, အဝဲမ့ၢ်တၢ်ဒုးလၢအကဲထီၣ်ဝဲဒၣ်န့ၣ်လီၤ. တၢ်ကစီၣ်တခါအံၤတထီဘၣ်နာ်က့ဃီ, ယအဲၣ်ဒိးပဲာ်ထံနီၤဖး ဒီပုၢ်ဝဲၢ်ကညီဖိတစဲးဖိ, ကနၣ်ပၠးကွၢ်, မ့ၢ်အဘၣ်တဘၣ်, မ့ၢ်တဘၣ်ဒီးပယီၤ, ဝံသးစူၤ မ့ၢ်တဘၣ်ဒီးတရူး အဘီမုၢ်ဒိၣ်စိဒိၣ်ကမီၤဂီၢ်လီၤစုဘၣ်ဒီး, ကညီဖိအတၢ်မၤကညီဝဲတစဲးဖိ, ကညီတၢ်ထူၣ်ဖျဲးသုးမုၢ်ဒိၣ်အတၢ်မၤကညီဝဲတစဲးဖိ, နီၢ်ပၣ်ကဒီးတရူး ပှၤဒိၣ်စိဒိၣ်ကမီၤတဖု, နီၢ်ပကညီအခိၣ်အနၢ်သ့ၣ်တဖၣ်, ယဆိကမိၣ်သးလၢတၢ်ပဲာ်ထံနီၤဖးဒီးတၢ်ဆၢတဲာ်ကအိၣ်ဝဲဒၣ် လၢပခိၣ်ပနၢ်သ့ၣ်တဖၣ် မ့ၢ်ကဲထီၣ်သးတကပၤဂ့ၤတကပၤဂ့ၤန့ၣ် ပဒီပုၢ်ဝဲၢ်ကညီဖိသ့ၣ်နီၤ တဘၣ်ပာ်ဒ့ၣ်ပာ်ကမၣ် ပကညီခိၣ်နၢ်ဘၣ်နီၤ, တၢ်ဆီတလဲသး ထံရူၢ်ကီၢ်သဲးန့ၣ် ပှၤမၤဝဲသ့အကျဲအဘိအါမး, တၢ်သဘျ့ကျဲဟးထီၣ်အဘိအိၣ်ဝဲဒၣ်အါမး တမ့ၢ်ထဲတဘိခံဘိဘၣ်. အဃိန့ၣ် တၢ်လၢပဘၣ်နၢ်ပၢၢ်ဆိ, ယတအဲၣ်ဒိးတဲဘၣ်တၢ်တခါန့ၣ်နီၤ, အဃိန့ၣ် ပတသ့ၣ်ညါတၢ်ဂ့ၢ်တၢ်ကျိၤစ့ၢ်ဘၣ်, သနာ်က့မ့ၢ်ဘၣ်ပဲာ်ထံနီၤဖးဒီး ယပဲာ်ထံနီၤဖးဘၣ်ဒၣ်ခီ တမံၤဂ့ၤတမံၤဂ့ၤ, ပခိၣ်ပနၢ်မ့ၢ်ဃုထၢတၢ်တမံၤလၢ်လၢ်န့ၣ် ကမ့ၢ်ဝဲဒၣ်တၢ်ဂၢၢ်တၢ်ကျၢၤလၢကညီဖိအဂီၢ်, ကမ့ၢ်ဝဲဒၣ်တၢ်ကဲဒိၣ်တၢ်အီၣ်ကုးအီပှဲၤခါဆူညါလၢကညီဖိအဂီၢ်, တၢ်လၢယအဲၣ်ဒိးတဲန့ၣ် မ့ၢ်တၢ်ဝဲန့ၣ် နကအိၣ် ကၠီၣ်တဲၣ်ကိးဝဲ အနုရကနိယိမ် နကအိၣ် ထံဃီလၢ ယကဘၣ်န့ၢ်က့ၤကီၢ်သူလ့ၤ ယကဘၣ်န့ၢ်က့ၤကီၢ်သူလ့ၤလီၤ ကီၢ်သူလ့ၤကဘၣ်န့ၢ်ကီၢ်ပယီၤ ဒီတဘ့ၣ်ကဘၣ်ပၢတၢ်န့ၣ် အကဲထီၣ်သးတသ့လၢၤဘၣ် ဒီပုၢ်ဝဲၢ်မုၢ်တနံၤညါအံၤ ကျဲဟးထီၣ်မ့ၢ်အိၣ် ပခိၣ်ပနၢ်အတၢ်ဆၢတဲာ် ခဲလၢာ်ခဲဆ့န့ၣ် တမ့ၢ်လၢအကစၢ်အဂီၢ်ဘၣ် ဆၢတဲာ်ဝဲဒၣ်လၢပှၤကလုာ် ပှၤကီၢ်သူလ့ၤခဲလၢာ်ခဲဆ့အဂီၢ်န့ၣ်လီၤ. အဃိန့ၣ် တၢ်ဂ့ၢ်တခါန့ၣ် မ့ၢ်တၢ်လၢအရ့ဒိၣ်ဒိၣ်မး, ပတၢ်ဆိကမိၣ်သ့ၣ်တဖၣ်န့ၣ် ပဘၣ်လူၤထီၣ်ဝဲဒၣ်တၢ်ဆၢကတီၢ်စ့ၢ်ကီးလၢခ့ခါဆၢကတီၢ်ခါအံၤ, နကွၢ်, နလဲၤကွၢ်ယတၢ်ကစီၣ်န့ၣ် လၢ ယိၤအတၢ်ကစီၣ်, ယိၤအထံရူၢ်ကီၢ်သဲးန့ၣ် ဒီပုၢ်ဝဲၢ်ကသ့ၣ်ညါတၢ်ဆီတလဲသးသ့ၣ်တဖၣ် ကဲထီၣ်ဝဲအသးသ့ စုညါသးပူၤ စုညါသးချၢ, အဝဲန့ၣ် ပတဲပှဲၤန့ၣ် ဒီပုၢ်ဝဲၢ်ကနၣ်သ့လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး,